နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ အိၣ်ဒီးတၢ်ကစီၣ်တစဲးဖိနီၤ လၢကဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် တိခိၣ်တခါ ယဟံးန့ၢ်ဝဲဒၣ်လၢ Thairath နီၤ, thairath.co.th နီၤ, ပကိးလၢ Thairath Online အဝဲဒၣ်ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 3 2 2020 ကွဲးလီၤဝဲဒၣ်ဖဲမုၢ်ဂီၤ 3 နၣ်ရံၣ် 38 ပနံးန့ၣ်လီၤ. တၢ်ကစီၣ်ခိၣ်တီတဲဝဲဒၣ်လၢ จีนออกคำสั่ง ร่างผู้เสียชีวิตจากไวรัสโคโรนาต้องฌาปนกิจเท่านั้น တရူးတဲဝဲဒၣ်ဟ့ၣ်လီၤတၢ်ကလုၢ်လၢပှၤလၢအသံလၢ coronavirus အတၢ်ဆါသ့ၣ်တဖၣ်န့ၣ် ကဘၣ်တၢ်ဒွဲၣ်အူကွံာ်အီၤထဲတမျိုးလီၤ တဲဝဲဒၣ်. ဒီးတၢ်ကစီၣ်န့ၣ် တဲဝဲဒၣ်လၢဖဲလါထီၣ် 2 သီနီၤ, 2 2 2020 အဝဲဒၣ် Xinhua အတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ အဝဲ ministry လၢတရူးကီၢ် လၢအဘၣ်ထွဲဘၣ်ဃးလိာ်သးဒီး တၢ်ဂၢၢ်တၢ်ကျၢၤအ ministry နီၤ, အဝဲဒၣ်ပာ်ဖျါထီၣ်တဲဝဲဒၣ်လၢပှၤလၢအသံလၢ coronavirus အတၢ်ဆါသ့ၣ်တဖၣ်န့ၣ်နီၤ, ကြၢးဘၣ်လၢကဘၣ်တၢ်ဒွဲၣ်အူကွံာ်အီၤနီၤ, ဝံၤဘျီန့ၣ် တဘၣ်တကြၢးဘၣ်လၢတၢ်ကဘၣ်ကၠီၤဝ့ၢ်ကၠီၤဝီၤ ပှၤကၠိၣ်သ့ၣ်တဖၣ်ဆူတၢ်လီၢ်အဂုၤအဂၤဘၣ်နီၤ. အဃိသတးဒီးန့ၣ် ပှၤလၢအသံသ့ၣ်တဖၣ်အကၠိၣ်န့ၣ် တဘၣ်တၢ်ပာ်ဂ့ၤက့ၤအီၤနီၤ, ဝံၤဘျီန့ၣ် တကြၢးလၢတၢ်ကဘၣ်ခူၣ်လီၤကွံာ်အီၤ, မ့တမ့ၢ်ဘၣ်ခီန့ၣ် လၢအဂုၤအဂၤသ့ၣ်တဖၣ်န့ၣ် တကြၢးဘၣ်တၢ်မၤဘၣ်, ကြၢးဘၣ်လၢကဘၣ်ဒွဲၣ်အူကွံာ်အီၤထဲတမျိုးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီးတဲဝဲဒၣ်လၢ ပှၤသံအကၠိၣ်သ့ၣ်တဖၣ်န့ၣ်နီၤ, ကဘၣ်တၢ်ဆွံလီၤဝဲဒၣ်ဒီးကသံၣ်လၢအမၤသံဃာ်တၢ်ဃၢ်သ့ၣ်တဖၣ်, ဝံၤဘျီန့ၣ်ဒီးကဘၣ်တၢ်ထၢနုာ်လၢတဲပီဘီပူၤတဲဝဲဒၣ် လၢတဲပူၤ, လၢတၢ်ကစီၣ်န့ၣ် သူဝဲဒၣ်လၢ นายกระสอบ နီၤ, တၢ်လၢ กระสอบ န့ၣ် ပနၢ်ပၢၢ်လၢအကဲတဲလီၤ, တဲပီဘီလီၤ. ဝံၤဘျီန့ၣ် ကဘၣ်တၢ်ဆွံနုာ်ပှၤကၠိၣ်န့ၣ် လၢတဲပီဘီပူၤ, ဒီးကဘၣ်တၢ်မၤတံာ်ဃာ်အီၤဃံဃီၣ်ဒီးကလး လၢကသံၣ်သရၣ် ပှၤဘၣ်မူဘၣ်ဒါသ့ၣ်တဖၣ်, ခီပညီန့ၣ် ပှၤလၢအမၤတံာ်တၢ်န့ၣ် ပှၤလၢအခးလီၤ ပှၤလၢအဖၢနုာ် အဝဲဒၣ်ကသံၣ်မၤသံတၢ်ဃၢ်သ့ၣ်တဖၣ်န့ၣ် ကဘၣ်မ့ၢ်ကသံၣ်သရၣ် ကဘၣ်မ့ၢ်ထဲကသံၣ်သရၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ဒီးတဟ့ၣ်အခွဲး လၢပှၤကအီၣ်ထီၣ်လၢၤဘၣ်, ဖဲပှၤပံးဝဲဒၣ်ဝံၤအလီၢ်ခံန့ၣ် အီၣ်ထီၣ်တန့ၢ်လၢၤဘၣ်. နအဲၣ်ဒိးအီၣ်ထီၣ်ကွၢ်က့ၤပှၤကၠိၣ်ဒၣ်လဲာ်န့ၣ် နအီၣ်ထီၣ်ကွၢ်တန့ၢ်လၢၤဘၣ်. ဝံၤဘျီန့ၣ် စံးကဒီးဝဲဒၣ်လၢ ကဘၣ်တၢ်ဒွဲၣ်အူကွံာ်ဝဲဒၣ်ပှၤကၠိၣ်န့ၣ် ထဲတမျိုးလီၤ. ဒီးဖဲပှၤဒွဲၣ်အူဝဲဒၣ်ပှၤသံအကၠိၣ်အဆၢကတီၢ်ခါန့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ် အဝဲဒၣ်ကါလၢအလဲၤတီတၢ်သ့ၣ်တဖၣ် မ့ၢ်ဂ့ၤန့ၣ် တဲဝဲဒၣ် ပကတဲဒ်လဲၣ်ဃီလဲၣ် ကဘၣ်တၢ်မၤကွၢ် ကဘၣ်တၢ်ဆံးကွၢ်အီၤ လီၤတံၢ်လီၤဆဲးတဘျီကဒီးန့ၣ်လီၤ. ဒီးတၢ်လၢ အခီပညီပှၤလၢအဘၣ်ထွဲဘၣ်ဃးဒီးပှၤကၠိၣ်သ့ၣ်တဖၣ်န့ၣ်န့ၣ် ကဘၣ်တၢ်မၤကွၢ်အီၤ လီၤတံၢ်လီၤဆဲးတဘျီကဒီး ဘၣ်တဘၣ်မ့ၢ်ကထီၣ်ကးဘၣ်ဖုးပှၤသ့ၣ်တဖၣ်န့ၣ် သ့ၣ်သ့ၣ်ဧါ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် တၢ်လၢကဒွဲၣ်အူန့ၣ် ကဘၣ်မ့ၢ်တၢ်လီၢ်လၢဘၣ်တၢ်ပာ်ပနီၣ်ဃာ်အီၤထဲတမျိုးလီၤ. နဟးဒွဲၣ်အူကြီလၢ ပကတဲဒ်လဲၣ် တၢ်လီၢ်လၢပှၤတပာ်ပနီၣ်ဝဲဒၣ်ဘၣ်န့ၣ် နဒွဲၣ်တန့ၢ်ဘၣ်. အဃိသတးဒီးဝဲန့ၣ် ပကတဲတ့ၢ်မးလၢ အဝဲထုးထီၣ်ဝဲဒၣ်တၢ်သိၣ်တၢ်သီတခါ ဃံးဃီၣ်ဒီးနီၤ ဘၣ်မတၤဒ်လဲၣ် တၢ်ဆူးတၢ်ဆါတခါအံၤ တၢ်ဃၢ်တခါအံၤန့ၣ် အထီၣ်ကးပှၤကညီဆူပှၤကညီသ့ အဃၢ်တဖျါထီၣ်ဒံးဘၣ်နာ်က့ အထီၣ်ကးတၢ်သ့ အဃိသတးန့ၣ် အဝဲဒၣ်ပှၤလၢအိၣ်ဘူးအိၣ်တံၢ်သ့ၣ်တဖၣ်န့ၣ် ထီၣ်ကးသ့စ့ၢ်ကီး. အဃိန့ၣ်ဒီး အဝဲဟ့ၣ်ဝဲဒၣ် ပကတဲတ့ၢ်မးလၢတၢ်ကလုၢ်လၢ ဃံးဃီၣ်ဒီးကလးလီၤ, ဃံးဃီၣ်ဒီးကလးလီၤ လၢပှၤလၢအသံသ့ၣ်တဖၣ်န့ၣ် ကဘၣ်တၢ်ဒွဲၣ်အူကွံာ်အီၤထဲတမျိုးလီၤ. ခူၣ်လီၤတန့ၢ်ဘၣ်, ခူၣ်လီၤတန့ၢ်ဘၣ်, ကၠီၣ်ဝ့ၢ်ကၠီၣ်ဝီၤပှၤကၠိၣ်တန့ၢ်ဘၣ်. အဝဲန့ၣ်မ့ၢ်ဝဲဒၣ်တရူး အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢဖဲမဟါတနံၤနီၤ တၢ်ကစီၣ်န့ၣ်ကဲထီၣ်က့ၤဝဲဒၣ်လၢတၢ်တနံၤညါအံၤန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ယဟံးန့ၢ်ဝဲဒၣ်လၢ บก.ငါးลาย နီၤ, บก.ငါးลาย န့ၣ် အဝဲကွဲးလီၤဝဲဒၣ်ဖဲတနံၤညါအံၤစ့ၢ်ကီးလီၤ. ဖဲ 3 2 2020 နီၤ, တၢ်ကစီၣ်ခိၣ်တီကွဲးဝဲဒၣ်လၢ พลเมืองของพม่าที่เมืองอู่ฮั่น กลับพม่าเพียง 59 คน ဝဲဒၣ်ပယီၤန့ၣ် ဖဲမဟါတဟါန့ၣ် ပထံၣ်ဘၣ်လၢတၢ်ကစီၣ်ပူၤ အဝဲဒၣ်လဲၤအိၣ်က့ၤ အပှၤထံဖိကီၢ်ဖိလၢအအိၣ်ဝဲဒၣ်လၢတရူးကီၢ်လၢ coronavirus အကတၢၢ်ထီၣ်အလီၢ်န့ၣ် လၢလဲၤအိၣ်က့ၤဝဲဒၣ်အပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်လၢ ပယီၤအ ministry ဘၣ်ဃးဒီးထံချၢကီၢ်ချၢန့ၣ် ပာ်ဖျါထီၣ်တဲဝဲဒၣ်လၢ ပှၤပယီၤဖိသ့ၣ်တဖၣ်လၢအအိၣ်လၢအူဟၣ် လၢတရူးကီၢ်န့ၣ် တိခိၣ်န့ၣ် ပာ်ဖျါထီၣ်သးလၢကဟဲက့ၤဝဲဒၣ်ခဲလၢာ်န့ၣ် 65 ဂၤ ဘၣ်ဆၣ်နာ်က့ မုၢ်နံၤဘၣ်ဘျီန့ၣ်ဒီး အဟဲက့ၤဒၣ်တၢ်ထဲ 59 ဂၤလီၤ. 59 ဂၤ ဘၣ်မနုၤလဲၣ်န့ၣ် တဲဝဲဒၣ် 59 ဂၤန့ၣ် အိၣ်ဝဲဒၣ်ဒီးပှၤကၠိဖိခံဂၤ လၢဘၣ်တၢ်မၤကွၢ်အတၢ်အိၣ်ဆူၣ်အိၣ်ချ့ လၢတရူးအအိၣ်ဆူၣ်အိၣ်ချ့ကရၢန့ၣ် တဲဝဲဒၣ်ပှၤခံဂၤန့ၣ် အဝဲဒၣ်တန့ၢ်တၢ်ပျဲဘၣ် မ့ၢ်ကထီၣ်ကးတၢ်တမံၤမံၤဧါ မ့တမ့ၢ်ဘၣ်ခီမ့ၢ် ကဘၣ်တၢ်တမံၤမံၤဧါ တဲတဘၣ်ဘၣ်နီၤ ပှၤခံဂၤန့ၣ် တဘၣ်တၢ်ပျဲဘၣ် ဝံၤဘျီန့ၣ် ဒီးအဝဲတဂၤန့ၣ် တဲဝဲဒၣ်ဟဲက့ၤဆိပာ်စၢၤလၢတၢ်မဲာ်ညါလံ ဟဲက့ၤဆိပာ်စၢၤလၢတၢ်မဲာ်ညါန့ၣ် အိၣ်တဂၤလံ ဒီးဝံၤဘျီကဒီးန့ၣ် အိၣ်တ့ၢ်က့ၤတနီၤ အိၣ်တ့ၢ်က့ၤတဂၤ တဲဝဲဒၣ် လၢတၢ်တပျဲဟဲက့ၤအီၤဘၣ် မ့ၢ်လၢပှၤတဂၤန့ၣ် တဲဝဲဒၣ်မၤကမၣ်ဝဲဒၣ် တရူးထံကီၢ်အတၢ်သိၣ်တၢ်သီ ခီပညီန့ၣ် ကမ့ၢ်လဲၤနုာ်လီၤ ကမၣ်ဝဲဒၣ် အခီပညီတနုာ်လီၤဘၣ်တၢ်သိၣ်တၢ်သီဘၣ်န့ၣ်သုန့ၣ် နုာ်လီၤတရူးကီၢ်န့ၣ် ယဆိကမိၣ်သးလၢကမ့ၢ်တဃ့ခွဲးဘၣ်သ့ၣ်သ့ၣ်ဧါ လဲၤနုာ်ဟုၣ်လဲၤနုာ်ဘျၣ်ကကန့ၣ်မ့ၢ်နီၤ တၢ်ပယီၤ ဒီးတရူးအကီၢ်န့ၣ်ဒၣ်မ့ၢ်တဲလိၤလိၤ အကီၢ်ဆၢဘုၣ်တၢ်လီၤသးဒ်သိးဒီးယိၤဒီးပယီၤက့လီၤ. အဃိသတးန့ၣ်ဒီး အဝဲဒၣ်တၢ်တဂၤန့ၣ် တၢ်တပျဲဟဲက့ၤအီၤဘၣ် 65 ဂၤန့ၣ် ဟဲက့ၤဘၣ်ဒၣ်တၢ်ထဲ 59 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ ဒီးမ့ၢ်ဝံၤဘျီန့ၣ် တၢ်ကစီၣ်လၢအဂၤတခါကဒီးန့ၣ် အဲၣ်ဒိးဒုးသ့ၣ်ညါကဒီးတမူတကိးတခါ လၢတနံၤညါအံၤန့ၣ် အဝဲဒၣ်တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ข่าว สวท แม่สอด ข่าว สวท แม่สอด န့ၣ် ကဲဝဲဒၣ် မဲဆီးအ radio သန့တခါနီၤ လၢကဲဝဲဒၣ်ပဒိၣ်တၢ် အဝဲဒၣ်ပာ်ဖျါထီၣ်ဝဲဘၣ်ဃးဒီး တၢ်သူၣ်တၢ်ဖျးလၢကီၢ်ပယီၤတကပၤ ဟဲဘၣ်တၢ်ဟဲနုာ်လီၤ ဘၣ်တၢ်တူၢ်လိာ်ဟဲနုာ်လၢကီၢ်ကၠီၣ်တဲၣ်ပူၤ ကွဲးလီၤဝဲဒၣ်တၢ်ကစီၣ်န့ၣ် ဖဲမဟါတနံၤနီၤ ဖဲ 2 2 2020 တဲဝဲဒၣ်ဒ်အံၤ တတီၤညါအံၤ သုမ့ၢ်ထံၣ်ဝဲဒၣ်ကါတီဘုခ့သ့ၣ်တဖၣ်လၢကျဲမုၢ်ဖးဒိၣ် ဖဲတၤဒီးမဲဆီး အကျဲန့ၣ်ဒီး တဲဝဲဒၣ်နသုတဘၣ်ဆိကမိၣ်ကမၣ်တၢ်နီတမံၤတဂ့ၤ မ့ၢ်လၢတၢ်ဆၢကတီၢ်ဘၣ် လၢအဝဲဒၣ် ယိၤအပဒိၣ်အိးထီၣ်တူၢ်လိာ်ဝဲဒၣ် ပကတဲတ့ၢ်မး ဘုခ့လၢကီၢ်ပယီၤ စးထီၣ်ဝဲဒၣ် စးထီၣ်တူၢ်လိာ်ဝဲဒၣ်န့ၣ် လါ February ထီၣ် 1 သီ တုၤဝဲဒၣ်လၢလါ August ထီၣ်ဝဲဒၣ် 31 သီ အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢတနံၤဘၣ်တနံၤန့ၣ် ဘုခ့လၢကီၢ်ပယီၤကဟဲဝဲနုာ်ဝဲဒၣ်လၢယိၤကီၢ်န့ၣ် တစှၤန့ၢ်ဒံး အတၢ် 3000 ဘၣ် တဲဝဲဒၣ် ไม่ต่ำกว่า 3,000 ตันต่อวัน တစှၤဘၣ် တတၢ်န့ၣ်အကံလိ 1000 ဒီး အကံလိ အတၢ် 10 န့ၣ် အကံလိ 10,000 အတၢ် 100 န့ၣ် အကံလိ 1 ကလီ အတၢ် 1000 န့ၣ် အကံလိ 1 ကကွဲၢ် အခီပညီ 3 ကကွဲၢ်ကံလိလၢတနံၤဘၣ်တနံၤ တဲဝဲဒၣ် အဝဲဒၣ် ဘုခ့လၢကီၢ်ပယီၤကဟဲနုာ်လီၤလၢယိၤကီၢ်ပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပကထံၣ်ဘၣ်လၢ အဝဲဒၣ်ကါတီဘုခ့သ့ၣ်တဖၣ်န့ၣ် ပတုာ်မၤပှဲၤကျဲမုၢ်ဖးဒိၣ်ကပိာ်ကပၤ လၢတိၤအသီခံဘိတဘိမ့ၢ်ဂ့ၤ ဒီးအိၣ်စ့ၢ်ကီးဒၣ်တၢ်သိၣ်တၢ်သီတဲဝဲဒၣ် တီဒုတီန့ၣ် ဘၣ်ဆၣ်သနာ်က့ မ်သုတတီတလၢတၢ်သိၣ်တၢ်သီပာ်ပနီၣ်ဃာ်တဂ့ၤ မ့ၢ်လၢကျဲသ့ၣ်တဖၣ်န့ၣ် ကဟးဂူာ်ဟးဂီၤ ဒီးတၢ်တခါန့ၣ်မ့ၢ်ပှၤတၢၢ် နနီၣ်ဝဲတၢ်ဒီးမဲဆီးကျဲ နလီၤဆီဒၣ်တၢ်လၢက့ၤကဒါက့ၤလၢတၢ်တပၤ နအိၣ်လၢမဲဆီးန့ၣ် က့ၤထီၣ်ကဒါက့ၤကျဲန့ၣ် အဝဲဒၣ်ဖဲတလၢထီၣ်ဝ့ၢ်မဲဆီးတစဲးနီၤ ကျဲန့ၣ်ထီၣ်ကၠိလီၤညၣ်ရၤမး ဘၣ်မနုၤအဃိသတးလဲၣ်န့ၣ်ဒီး အဝဲကါတီတၢ်ဃၢတလၢနီၤ အနံၣ်အါလၢအါဘျီန့ၣ်ဒီး ကျဲန့ၣ် အဝဲဒၣ် အလီၤကထြုးမ့ၢ်နီၤ လီၤဆၢညၣ် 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 အဃိသတးနမ့ၢ်နီၣ်ကါန့ၣ် နဘၣ်ပလီၢ်သးနီၤ ကျဲန့ၣ်ကဂ့ၤဝဲဒၣ်လၢအဆွဲတခီနီၤ အဃိသတးန့ၣ်ဒီး အိၣ်ဒီးတၢ်သိၣ်တၢ်သီလၢတဲဝဲဒၣ် ကါလၢကိးဝဲဒၣ် ယဲၢ်ဖျီနီၤ လၢ 18 ဘ့ၣ်န့ၣ် တဘၣ်တီအါန့ၢ် 47 တၢၣ်ဘၣ်နီၤ ဒီးကိးဝဲဒၣ်လၢဃုဖျီတဒူၣ် 22 ဘ့ၣ်န့ၣ် တဘၣ်တီဝဲဒၣ်အါန့ၢ်ဒံးအတၢ် 50 ဘၣ် အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ် import ဝဲဒၣ် တၢ်ချံတၢ်သၣ်သ့ၣ်တဖၣ်ဖဲအပူၤကွံာ်န့ၣ် လၢတၢ်ဂ့ၢ်ကဲထီၣ်သးလၢ ဝီၤလ့ၤတခီန့ၣ် အဝဲ လၢဘုခ့အတၢ်ဂ့ၢ်က့ၤလီၤ. ဖဲန့ၣ်အခါန့ၣ် ယဆိကမိၣ်သး တၢ်တၢတမံၤန့ၣ် အဝဲဒၣ် ပှၤတအိးထီၣ်ဝဲဒၣ်ဒံးဘၣ်. ခံခါတခါန့ၣ် တမ့ၢ်ကျဲတဘိလၢ ပကတဲတ့ၢ်မး လၢအဘၣ်တၢ်သိၣ်တၢ်သီကျဲဘၣ် ယဆိကမိၣ်ဒ်န့ၣ်မ့ၢ်နီၤ. ဘၣ်မတၤဒ်လဲၣ် ပှၤလၢက import လီၤဘုခ့သ့ၣ်တဖၣ်အံၤန့ၣ် ကဘၣ်မ့ၢ် company ဖးဒိၣ် လဲၤဃ့တၢ်ခွဲးတၢ်ယာ်လၢပဒိၣ် က import ဝဲဒၣ် အခီပညီ company တဖျၢၣ်န့ၣ် တၢ်ကဟ့ၣ်အီၤခွဲးဆံးအါလဲၣ် ဒီးအဝဲဒၣ်ဂုာ်ကျဲးစၢးမၤဝဲဒၣ်ဒ်သိးဒီး ပဒိၣ်တၢ်နဲၣ်လီၤန့ၣ်လီၤ. တုၤမ့ၢ်လၢနဒိးန့ၢ်ဘၣ်တၢ်ပျဲဘျီန့ၣ် နကဘၣ်ဟဲက့ၤခီကျဲလၢအဘၣ်တၢ်သိၣ်တၢ်သီအကျဲလီၤ. ဘၣ်တၢ်သိၣ်သီကျဲန့ၣ်ဒီး လၢပသ့ၣ်ညါခါန့ၣ် တိၤအိၣ်ဒီးတၢ်ခံဘိလီၤ. လၢမဲၢ်ဆီးဒီးအမၠၣ်ဝတံၤန့ၣ် အဃိသတးဒီး နမ့ၢ်မၤလၢကျဲဟုၣ်ကျဲဘၣ် ယဆိကမိၣ်သးတၢ်တခါန့ၣ်ဒုး ပှၤမ့ၢ်ထံၣ်ပှၤဖီၣ်နၤသ့ အဃိသတးဒီးအဝဲန့ၣ်ဒီး ဘုခ့ချံ ဘုခ့ လၢဟဲဝဲနုာ်လၢကီၢ်ပယီၤဆူကီၢ်ကၠီၣ်တဲၣ်န့ၣ်လီၤ. အဃိသတးဒီးပှၤလၢ ဒီပုၢ်ဒီဝဲၢ်လၢအဘၣ်ကိၢ်ဘၣ်ဂီၤဖဲအပူၤကွံာ်သ့ၣ်တဖၣ် ယဆိကမိၣ်သးလၢ ကကိညါထီၣ်က့ၤဝဲလၢအသူဝဲဂီၤတစဲးဖိ ဒီးမုၢ်ဂီၤတံၤသကိးသရၣ်တဂၤတဲဝဲသးလဲၤကွၢ်ဘုခ့ချံက့ၤ ဘၣ်ဆၣ်နာ်က့ၤဒီးတဲဝဲအပှ့ၤမၤသးတအဲၣ်ဂ့ၤဘၣ် အခီပညီမ့ၢ်ပှၤကဆီၣ်လီၤအပှ့ၤတစဲးဖိအတဲတဘၣ်ဘၣ်နီၤ. ဒ်လဲၣ်ဒ်လဲၣ်ဂ့ၤ အဝဲန့ၣ်ဒီးပကတဲတ့ၢ်မးလၢ ဘၣ်တၢ်ပျဲလံ ဘၣ်တၢ်ပျဲလံ ဘၣ်ဆၣ်နာ်က့ၤဒီးကဘၣ်အိၣ်လၢတၢ်သိၣ်တၢ်သီအဖီလာ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်သၢခါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.